လၢအဂ့ၤ တမူတကိးပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, ခဲခဲအံၤယကဟဲ update ဘၣ်ဃးဒီးပှၤလီၤမၢ် 13 ဂၤအတၢ်ကစီၣ်တစဲးဖိလၢတနံၤညါအံၤနီၤ. တနံၤညါအံၤန့ၣ် အတၢ်ဟူးတၢ်ဂဲၤန့ၣ် ယပာ်ဖှိၣ်န့ၣ် တဲဝဲဒၣ်ဖဲတၢ်ဆၢကတီၢ် 9 နၣ်ရံၣ်န့ၣ်, 9 နၣ်ရံၣ်အတၢ်ပာ်ဖျါန့ၣ်နီၤ ခီပညီန့ၣ် တဲဝဲဒၣ်လၢထံအါထီၣ်ကွ့ၢ်ကွ့ၢ်လၢလ့ပူၤ, မ့ၢ်လၢမူခိၣ်စူၤနးနးအဃိသတးန့ၣ်လီၤ. ဒ်သိးဒီးယတဲတ့ၢ်လံထီဘိလီၤနီၤ, မူခိၣ်မ့ၢ်စူၤအါအါဒီးထံန့ၣ်ဒီးကလဲၤပံးဃာ်ဝဲဒၣ်ကျဲလၢပှၤကလဲၤဝဲနုာ်သ့ၣ်တဖၣ်န့ၣ်, အဃိသတးဒီးမ့ၢ်တၢ်ကီတၢ်ခဲဖးဒိၣ်တခါ, ဒီးခံခါတခါန့ၣ် ZEAL နီၤ, ပှၤသုး special သ့ၣ်တဖၣ်လၢအလဲၤမၤတၢ်န့ၣ် နီၤဖးလီၤသးခံဒူၣ် အဝဲတဒူၣ်အဘှံး အဝဲတဒူၣ်မၤတၢ်အခီပညီန့ၣ် တပတုာ်ဘၣ်, မၤတၢ်ဒီနံၤဒီနၤ, ဒီးအိၣ်အီၣ်ဖဲလ့ပူၤန့ၣ်လီၤ, တဟဲက့ၤထီၣ်လၢတၢ်ချၢလၢၤဘၣ်. ခဲလၢာ်န့ၣ် အိၣ်ဝဲဒၣ် 42 ဂၤ, ZEAL အဖွဲ့ န့ၣ် မၤတၢ်ဖဲန့ၣ်န့ၣ် ထီဘိတပယူာ်ဃီန့ၣ်လီၤ. ဒီးအဂၤတခါဒီး တဒၣ်မူဒါ မ့ၢ်တအိၣ်ဘၣ်န့ၣ် လဲၤနုာ်လၢလ့ပူၤ ပှၤတဟ့ၣ်အခွဲးဘၣ်. အဝဲန့ၣ်မ့ၢ်တၢ်ဟူးတၢ်ဂဲၤလၢတၢ်မၤသးလၢတနံၤညါအံၤဒီး ဆူမဲာ်ညါတခါကဒီးန့ၣ် တဲဝဲဒၣ်လၢ မူဒါအိၣ်တဖၣ်န့ၣ် တဲဝဲဒၣ်ဟဲသ့ ဒ်အမ့ၢ်တဲဝဲဒၣ်တၢ်မူဒါခိၣ်, ပှၤလၢအလဲၤနုာ်လီၤသ့လၢလ့ပူၤ ပှၤလၢဟးထီၣ်လီၤလၢလ့အဟီၣ်ကဝီၤသ့ၣ်တဖၣ်သ့န့ၣ် တၢ်န့ၣ်မ့ၢ်ဒၣ်မူဒါခိၣ်, ခံန့ၣ် ပှၤဘၣ်မူဘၣ်ဒါလၢနလဲၤဝဲနုာ်န့ၣ်, သၢန့ၣ် ပှၤမၤတၢ်ကစီၣ်သ့ၣ်တဖၣ်လဲၤဝဲနုာ်န့ၣ်, ဒီးလွံၢ်န့ၣ် တဲဝဲဒၣ်ဖိသၣ်အမိၢ်အပၢ်ဒီးအဘူးအတံၢ်သ့ၣ်တဖၣ် လဲၤဝဲနုာ်န့ၣ်န့ၣ်လီၤ. ဒီးလၢအဂၤတခါကဒီးန့ၣ် တဲဝဲဒၣ် တၢ်ဂီၤခိၣ်မ့ၢ်တအိၣ်ဘၣ်န့ၣ် နုာ်လီၤတန့ၢ်ဘၣ် ပှၤတဟ့ၣ်ခွဲးဘၣ် ကဘၣ်အိၣ်ဒီးကီၢ်ကၠီၣ်တဲၣ်အတၢ်ဂီၤခိၣ်, ပယီၤကိးလၢ မှတ်ပုံတင် န့ၣ်လီၤ. ဒီးပှၤဘၣ်မူဘၣ်ဒါခဲလၢာ် တဲဝဲဒၣ် ကဘၣ်မၤတၢ်လၢတၢ် ပကတဲဒ်လဲၣ်ဟီလဲၣ် မၤဆူၣ်ဆူၣ်မ့ၢ်နီၤ, မၤလၢတၢ်ခုတၢ်ပှၢ် မၤလၢတၢ်ဖျဲးတၢ်ဆှါလီၤ. ဝံၤဘျီန့ၣ် တဲဒၣ်ကဘၣ် report တၢ်မ့ၢ်တၢ်တီ, ပှၤလၢအမၤတၢ်ဖဲန့ၣ်သ့ၣ်တဖၣ်န့ၣ် မ့ၢ်ဘၣ် report ထီၣ်ဝဲဒၣ်န့ၣ် ကဘၣ် report လၢအခိၣ်နၢ်သ့ၣ်တဖၣ်အိၣ်န့ၣ် လၢတၢ်မ့ၢ်တၢ်တီလီၤ. တဘၣ်တဲတၢ်လံၣ်တၢ်လီဘၣ်, တဘၣ်တဲဂ့ၤထီၣ်ဘၣ်, တဘၣ်တဲအၢထီၣ်ဘၣ်, ထံၣ်တၢတဲတၢ ထံၣ်ခံတဲခံ, မ့ၢ်ဝံၤဘျီန့ၣ် ဆှၢ ဟီၣ်ခိၣ်ခိၣ်သုးလၢကလဲၤကွၢ်လ့ လ့ဖီခိၣ်န့ၣ်နီၤ, လၢလ့ဖီခိၣ်သ့ၣ်တဖၣ်န့ၣ် မ့ၢ်အတၢ်ထူၣ်ဖျိန့ၣ်အိၣ်ဒ်လဲၣ်ဒ်လဲၣ်နီၤ, လၢတနံၤညါန့ၣ် အခီပညီသုးသ့ၣ်တဖၣ်လၢပှၤဟ့ၣ်လီၤမူဒါ လၢကဘၣ်လဲၤကွၢ်တၢ်ထူၣ်ဖျိ မ့ၢ်အိၣ်ပှဲၤဆူလဲၣ်ပှဲၤဆူလဲၣ်, လဲၤဝဲနုာ်သ့ပှဲၤဆူလဲၣ်, လဲၤဝဲနုာ်တသ့ဘၣ်ပှဲၤဆူလဲၣ်, ဖဲလဲၣ်တဆူလဲၣ် အယီၤထဲလဲၣ် ကန့ၣ်မ့ၢ်နီၤ. မ့ၢ်ဝံၤဘျီန့ၣ်ဒီးတဲဒၣ် ပှၤမုာ်သးမၤကလီသ့ၣ်တဖၣ်လၢကဟဲမၤစၢၤတၢ်န့ၣ် တဲဝဲဒၣ် ဟဲဝဲဒၣ်လၢတၢ်လီၢ်အါတီၤ လၢ ဒူသဝီအဘူးဘူးသ့ၣ်တဖၣ်, ပှၤသ့ၣ်တဖၣ်န့ၣ် ကလဲၤမၤစၢၤတၢ်လၢကဘၣ်ကွၢ် မီတီကါသ့ၣ်တဖၣ်လၢလ့လၢာ်လၢ တၢ်လီၢ်လၢအဂၤလၢဟဲနုာ်လၢလ့ပူၤန့ၣ် အခီပညီခါန့ၣ် ပှၤတဟ့ၣ်ခွဲးလၢၤဘၣ်. ဘၣ်ဆၣ်န့ၣ်ဒီး အါဒၣ်တၢ်တက့ၢ်န့ၣ် ကျဲကတံာ်ကျဲကနိၣ်န့ၣ် တမ့ၢ်တၢ်နီတမံၤဘၣ်, ပှၤလဲၤကွၢ်တၢ်တၢ်လီၤ. ပှၤသ့ၣ်တဖၣ်န့ၣ် မူဒါတအိၣ်ဘၣ် အိၣ်လဲၤကွၢ်တၢ်တၢ်လီၤ. အဃိသတးဒီး တဲဝဲဒၣ်တၢ်သ့ၣ်တဖၣ်န့ၣ် ပှၤတဟ့ၣ်အခွဲးဘၣ် ဒီးပှၤလၢမုာ်သးမၤကလီသ့ၣ်တဖၣ်န့ၣ် ကဘၣ်လဲၤမၤမူဒါဖဲန့ၣ်, ကဘၣ်တြီဝဲဒၣ်ကါလၢအမူဒါတအိၣ်ဘၣ်သ့ၣ်တဖၣ်န့ၣ် ဟဲတဂ့ၤ, ကဘၣ်ဃုဝဲဒၣ်ကျဲလၢပှၤလၢကျဲဟးဆှဲးသ့ၣ်တဖၣ်မ့ၢ်နီၤ. မ့ၢ်ဝံၤဘျီန့ၣ် တၢ်လၢကဘၣ်မၤဖဲအဆိအချ့န့ၣ် တဲဝဲ ကဘၣ်ထီထီၣ်တၢ်ဂီၤ ပကိးလၢ camera, video camera လၢပှၤပာ်လၢ တၢ်ကပိာ်တၢ်ကပၤလၢမ့ၣ်အူတၢၣ်မဒုမတၤ ပှၤဟံၣ်ကပၤမဒုမတၤသ့ၣ်တဖၣ်န့ၣ် တဲဒၣ်ကဘၣ်ကရီထီထီၣ်ဝဲဒၣ် ဒ်သိးဒီး ပှၤကကွၢ်ဝဲဒၣ်ပှၤဖံးတၢ်မၤတၢ်သ့ၣ်တဖၣ်န့ၣ် အတၢ်အိၣ်သးလၢတၢ်ကိးပူၤလၢလ့ပူၤသ့ၣ်တဖၣ်န့ၣ်လီၤ တဲဝဲဒၣ်. ဝံၤဘျီန့ၣ် တြီဒီးဃုပှၤလၢအရၤလီၤတၢ်ကစီၣ်အဘျၣ်သ့ၣ်တဖၣ်, ဘၣ်မတၤလဲၣ် မုၢ်မဆါတနံၤညါအံၤန့ၣ် ပှၤရၤလီၤတၢ်ကစီၣ်ဘျၣ်အိၣ်စ့ၢ်ကီး တဲဒ်သိးဒီးယတဲတ့ၢ်လံဖဲမုၢ်ဂီၤန့ၣ်, တဲဝဲဖိသၣ်သံလံမဒုမတၤသ့ၣ်တဖၣ် မ့မ့ၢ်ဝဲဟီတနီၤန့ၣ် တဲဒၣ်အံၤ ပလိၣ်ဘၣ်တၢ်မၤစၢၤ ပအိးထီၣ်တၢ်မၤစၢၤ ဆှၢနုာ်စ့သ့မဒုမတၤကန့ၣ် အဝဲန့ၣ်တမ့ၢ်တၢ်မ့ၢ်တၢ်တီဘၣ်နီၤ, ပဒိၣ်တအိးထီၣ်ကျိၣ်စ့ဘၣ်, ပှၤလီၤမၢ်သ့ၣ်တဖၣ်အမိၢ်အပၢ်တအိးထီၣ်လၢကတူၢ်လိာ်ကျိၣ်စ့ဘၣ်နီၤ. အဝဲန့ၣ်တၢ်ဟ့ၣ်ပလီၢ်ဒီးရဲၣ်ကျဲၤကျဲ သိလ့ၣ်အတၢ်ဟးထီၣ်ဟးလီၤသ့ၣ်တဖၣ် မ့ၢ်ပျီမ့ၢ်ရှဲတစဲးဖိ, ဒီးတၢ်ကစီၣ်လၢအဒိၣ်ကတၢၢ်ဒီး လၢတနံၤညါအံၤတခါကဒီးန့ၣ် စီၤပၤခွံဂၤတဂၤအဖိမုၣ်သဒါ ဟ့ၣ်မၤဘူၣ်ဝဲဒၣ်စ့ယဲၢ်ကလီဘး, ယဲၢ်ကလီဘးလၢကမၤန့ၢ်ဝဲဒၣ်ပှၤဖံးတၢ်မၤတၢ်ဖိသ့ၣ်တဖၣ်ဖဲန့ၣ်အတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်လၢအမုာ်သူၣ်မုာ်သးတခါ လၢပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အဂီၢ်, ဒီးမ့မ့ၢ်လၢဖိသၣ်သ့ၣ်တဖၣ်န့ၣ် တနံၤညါအံၤတဘၣ်တၢ်ထံၣ်အီၤဒံးဘၣ်. မုၢ်ဒံးဟါဒီး ယဲဒၣ်ယနီၢ်ကစၢ်ဒၣ်ယဲန့ၣ် ယသးဒ်တကဲးလီၤ. ဘၣ်မတၤဒ်လဲၣ်န့ၣ် တနံၤညါန့ၣ် 5 သီလံ. 5 သီလံ ဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ်ဒီး ပနာ်ဒီးပမုၢ်လၢ်စ့ၢ်ကီးနီၤ, ပနာ်လၢပမုၢ်လၢ်လၢကထံၣ် တၢ်လီၤလးကမၤအသး, ဒီးပနာ်လၢကထံၣ်က့ၤဖိသၣ်သ့ၣ်တဖၣ်ဒံး, ဒီးတနံၤညါအံၤန့ၣ် တၢ်ဟူးတၢ်ဂဲၤလၢအဂၤဖးကဒီးန့ၣ် အဝဲ camera လၢပကိးလၢ infrared အ camera လၢအလူၤဖီၣ်အဝဲဒၣ်ပှၤကညီအဒွဲပူၤတၢ်ကိၢ်သ့ၣ်တဖၣ်မ့ၢ်နီၤ, ယိၤတဲဝဲဒၣ်လၢ อุณหภูมิในร่างกาย န့ၣ် ဘၣ်တၢ် order ဃီၤဟဲတုၤလံစ့ၢ်ကီး, ပှၤကဟးထိၣ်ဝဲဒၣ် ပှၤကဟးခးဃီၤဝဲဒၣ်မ့ၢ်နီၤ, မ့ၢ်ကထံၣ်တၢ်ကိၢ်လၢလ့ပူၤန့ၣ် လၢပှၤဖိသၣ်သ့ၣ်တဖၣ်န့ၣ် အိၣ်လီၢ်ဖဲလဲၣ်တီၤလဲၣ်, ဒ်သိးဒီး ပှၤကလဲၤဝၢ်လီၤဝဲဒၣ်ဘၣ်အဂီၢ်, ဒ်သိးဒီးသုတဟးဃုဘံၣ်မဲာ်တဲာ်နါတၢ်ကကအံၤတဂ့ၤ, ဘၣ်မတၤလဲၣ် မုၢ်မဆါတနံၤညါခါခါအံၤ ပှၤဟးဃုတၢ်န့ၣ် မၤသးဒ်သိးဒီးဃုဘံၣ်မဲာ်တဲာ်နါတၢ်လီၤနီၤ. အ camera ဝဲန့ၣ် အဟဲတုၤလံ, ဒီးတၢ်လၢအလီၤဆီတခါကဒီးန့ၣ် တဲဒၣ်ပှၤထံၣ်ကဒီးဝဲဒၣ်ပှၤဖိသၣ်အစုလီၢ်ကဒီးလံ, ဒီးတၢ်ပနီၣ်လၢလ့အကပၤ, တၢ်ပနီၣ် ယိၤတဲဒၣ်လၢ ลูกศร တၢ်ပနီၣ်ဘၣ်တဘၣ်မ့ၢ်ကမ့ၢ်ဝဲဒၣ် ကျဲလၢပှၤဖိသၣ်ကအိၣ်ခူသူၣ်အလီၢ် ဘၣ်ဆၣ်နီၤ ခဲအံၤန့ၣ် တၢ်ကီတၢ်ခဲတခါလီၤ. တၢ်လီၢ်လၢပှၤအဲၣ်ဒိးလဲၤတုၤဝဲဒၣ်အဒိၣ်ကတၢၢ်န့ၣ်ခါန့ၣ် ပှၤလဲၤတတုၤဒံးဘၣ်, ခီဖျိလၢထံန့ၣ် မ့ၢ်တၢ်မၤတံာ်တာ်အဒိၣ်ကတၢၢ်လီၤ ခါခါအံၤန့ၣ် ထံကဲတၢ်တံာ်တာ်အဒိၣ်ကတၢၢ်လီၤ ပှၤကလဲၤဝၢ်လီၤ ပှၤလဲၤဝၢ်လီၤတသ့ဘၣ်. တၢ်လီၢ်ဘၣ်တတီၤန့ၣ် တဲဒၣ်နယူၤလီၤမးန့ၣ် နဘၣ်ယူၤလၢအဒ့ခံဒီၣ်ဃီနီၢ်ဆိဒံး, တၢ်ခီပညီနမ့ၢ်ဝံဒီး oxygen ဒၢတဖျၢၣ်န့ၣ်ဒီး ပကတဲတ့ၢ်မးလၢ အမ့မ့ၢ်လၢနလဲၤယိယိန့ၣ်ဒီး နလိၤဘံၣ်တစဲးဖိမ့ၢ်နီၤ နဝၢ်နကညီတစဲး, တၢ်နဘၣ်မၤဒီး oxygen ဒၢတဖျၢၣ်ဘျီ နလဲၤဝၢ်နုာ်တကြီဘၣ်. တၢ်ဃိဒီးကဲတၢ်ကီတၢ်ခဲတခါ တဲဝဲဒၣ်ခါခါအံၤန့ၣ်, အဃိသတးဒီးန့ၣ် ပှၤဆၢမုၢ်လၢ်လၢထံကလီၤစှၤချ့ချ့ ဒီးအမဲရကၤသုးသနာ်က့ဟဲမၤစၢၤတၢ်စ့ၢ်ကီး, ဒီးတနံၤညါစ့ၢ်ကီး ပှၤဟးဃုကွၢ်ဝဲဒၣ်လ့အတၢ်ထူၣ်ဖျိလၢတၢ်ဖီခိၣ်လၢလ့ခိၣ်န့ၣ် ဒီနံၤစ့ၢ်ကီးလီၤ. ဒီးကါလၢအတီ စဲးတဝံးထံသ့ၣ်တဖၣ် စဲးထုးထီၣ်ကွံာ်ထံသ့ၣ်တဖၣ်န့ၣ် ဟဲတုၤဝဲဒၣ်ခဲလၢာ်ခဲဆ့လံ ဒီးကစးထီၣ်မၤတၢ်ယံၤ ဆိကမိၣ်သးတနၤညါအံၤဧါ, မ့တမ့ၢ်ဘၣ်ဃီစးထီၣ်မၤလံအသ့ၣ်ညါဘၣ် ကကဲဝဲဒၣ်သီတနၤကျၢၤ တုၤလၢထံလီၤသံး ကဘၣ်ဂဲၤလိာ်ဝဲဒၣ်ဒီးမူခိၣ်စ့ၢ်ကီး ဘၣ်မတၤလၢမူခိၣ်ဒီးစူၤဒိၣ်ဒိၣ်စူၤနးနးစ့ၢ်ကီးလီၤ. ထံန့ၣ်ဟဲလီၤအါအါဂီၢ်ဂီၢ်လီၤ. မ့ၢ်တံာ်တာ်ဘျးကဲးကန့ၣ်န့ၣ် ပှၤလဲၤယူၤ လၢကလဲၤဖျိထီၣ်လၢဖိသၣ်သ့ၣ်တဖၣ်အိၣ်န့ၣ် လဲၤတညီဘၣ်. ဘၣ်မတၤလဲၣ် တၢ်လီၢ်လၢပှၤတယာ်ဝဲဒၣ်န့ၣ် ကအိၣ်အလီၢ်န့ၣ် ပှၤလဲၤဝဲနုာ်တသ့ဒံးဘၣ်. ဘၣ်ဆၣ်န့ၣ် ဘူးထီၣ်န့ၣ်ဘူးထီၣ်လံ တၢ်တံာ်တာ်အိၣ်တခါလီၤ လၢတၢ်လီၤအံၣ်, တၢ်လီၤအံၣ်တခါန့ၣ်လီၤ လၢနကဘၣ်ယူၤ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 လီၤ ကလဲၤဖျိထီၣ်လၢဖိသၣ်အိၣ်န့ၣ် တၢ်တခါန့ၣ် ပှၤလဲၤဝဲနုာ်ဝဲဒၣ်တဖျိဒံးဘၣ် ပှၤတိတဖျိဒံးဘၣ်. အဝဲန့ၣ်မ့ၢ်တၢ်ကီတၢ်ခဲဖးဒိၣ်အကတၢၢ်န့ၣ်လီၤ. ဒီးခါခါစ့ၢ်ကီး တဲဒၣ်ပှၤယူၤထံလၢလ့ပူၤလ့ကဆူးလ့ကတ့ၤသ့ၣ်တဖၣ်န့ၣ် လၢဟဲလၢကီၢ်အဲကလံးန့ၣ် လၢအဂ့ၤကတၢၢ်လၢဟီၣ်ခိၣ်ချၢ, ပှၤယူၤထံလၢလ့ပူၤ အဂ့ၤကတၢၢ်အသ့ကတၢၢ်လၢဟီၣ်ခိၣ်ချၢ ကဟဲတုၤဝဲဒၣ်လၢတနံၤညါအံၤ လၢ 6 နၣ်ရံၣ်ဘျဲၣ်, ခါခါအံၤဒုး ယဆိကမိၣ်သးဘူးကဟဲတုၤလံဧါသု, ကဘၣ်လၢ 6 နၣ်ရံၣ်တခီသ့ၣ်သ့ၣ်ဧါနီၤ. ဟဲမ့ၢ်တုၤလီၤန့ၣ် ပှၤကလဲၤဆှၢအီၤလၢ เชียงราย လၢလ့အဝဲန့ၣ် အအိၣ် direct လီၤ တဲဝဲဒၣ်. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်တနံၤညါန့ၣ်လီၤ. အဃိသတးဒီး ဒ်သိးယတဲမုၢ်ကီးန့ၣ်လီၤ မုၢ်ဒံဟါ ပသးဒ်ကဒံကဒါ, ပသးတအဲၣ်မုာ်လၢၤဘၣ် ဘၣ်မတၤလဲၣ် တၢ်အံၤ 5 သီလံ. အဃိသတးဒီးန့ၣ်ဒီး ပဆၢမုၢ်လၢ် လၢဖိသၣ်သ့ၣ်တဖၣ်န့ၣ်ဒီး မ်သုတဘၣ်တၢ်နီတမံၤတဂ့ၤ, တဂၤဒီးတဂၤလၢတၢ်စူၢ်တၢ်နာ် မ်ပကပာ်ဖျါထီၣ်သကိး, တမ့ၢ်ပဖိတမ့ၢ်ပလံၤဘၣ်, တမ့ၢ်ပပှၤကလုာ်ဘၣ်, ဘၣ်ဆၣ်သနာ်က့ဒီး တၢ်လၢပှၤဟီၣ်ခိၣ်ဖိန့ၣ်ဒီး ပဘၣ်အဲၣ်လီၤပသးလီၤနီၤ, ပဘၣ်အဲၣ်လီၤပသးလီၤ. တၢ်ကီတၢ်ခဲအိၣ်ဖဲလဲၣ်ဖဲလဲၣ် ဒီးပကတဲတ့ၢ်မးလၢသးအဂံၢ်ဘါန့ၣ် မ့ၢ်တၢ်လၢအရ့ဒိၣ်ကတၢၢ် လၢဆၢကတီၢ်ခါအံၤစ့ၢ်ကီးန့ၣ်လီၤ. လၢမိၢ်ပၢ်သ့ၣ်တဖၣ်အဂီၢ်စ့ၢ်ကီး, လၢပှၤမၤတၢ်သ့ၣ်တဖၣ်အဂီၢ်စ့ၢ်ကီး, ဒီးပဆၢမုၢ်လၢ်လၢတနံၤညါအံၤ ပှၤမ့ၢ်တထံၣ်ဒံးဘၣ် ဘၣ်ဆၣ်သနာ်က့ဒီး ခဲမနၤ ပှၤကထံၣ်, ဘၣ်မနုၤအဃိသတးလဲၣ် ဒ်သိးယတဲမုၢ်ကီး SEAL သ့ၣ်တဖၣ်န့ၣ် မၤတၢ်သီတနံၤသီတနၤ တဲာ်နံၤတဲာ်နၤလီၤနီၤ, တအိၣ်ဘှံးအိၣ်သါဘၣ်. အဃိသတးဒီး ထံန့ၣ် ပနာ်သပှၢ်ပှၢ်လၢ ကလီၤသံးလီၤဟိကွံာ်ဝဲဒၣ်စ့ၢ်ကီး အဝဲန့ၣ်မ့ၢ်ပတၢ်မုၢ်လၢ်အဒိၣ်ကတၢၢ်. ထံမ့ၢ်လီၤသံးကွံာ်န့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ကဘျ့ကဆှီဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. အဃိသတးဒီးအဝဲအံၤန့ၣ် တနံၤညါအံၤ က update ပျးဂုာ်သုထဲအံၤပၢ်စၢၤလီၤ. တၢ်ဘျုးဒိၣ်မးလီၤ.